တၢ်ဘျုးဒိၣ်မးန့ၣ်လီၤ. မုၢ်ဂီၤကတီၢ်နၣ်ရံၣ် သးအိၣ်ဆၢဂ့ၤဆၢဝါဘၣ်ဝဲဒၣ် မိၢ်ပၢ်သရၣ်သမါ ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး လၢဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤကိးဂၤဒဲးန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်အံၤန့ၣ်နီၤ ပကမၤလိသကိးဝဲဒၣ်ကစၢ်ယွၤအကလုၢ်ကထါ ဒ်မုၢ်ကအု ပနီၢ်သရၣ်မုၣ်ဖးဖျါထီၣ်ဝဲဒၣ်အသိး ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ 103 အဆၢဖိ 1 တုၤလၢ 2 န့ၣ်လီၤ. ဒီးတၢ်ဂ့ၢ်လၢယဃုထၢထီၣ်န့ၣ်နီၤ မ့ၢ်ဝဲဒၣ် သးပ့ၤနီၣ်တဂ့ၤမးနီၤ, သးပ့ၤနီၣ်တဂ့ၤနီၤ. ပဝဲဒၣ် ပှၤကူပှၤကညီသ့ၣ်တဖၣ်န့ၣ်နီၤ ပအိၣ်ဝဲဒၣ်ဒီးန့ဆၢၣ်လၢအမ့ၢ်ဝဲဒၣ်တၢ်သးပ့ၤနီၣ်တၢ်သ့တခါအံၤန့ၣ် ပသမၢအလီၢ်တအိၣ်ဘၣ်. ဘၣ်ဃးဒီးတၢ်သးပ့ၤနီၣ်တၢ်တမံၤအံၤန့ၣ် မ့ၢ်ထဲတၢ်လီၤစူးလီၤပလ့ၤအဃိသတးန့ၣ် အလီၢ်အိၣ်ဝဲဒၣ်လၢ ပကဘၣ်ပာ်သူၣ်ပာ်သးဝဲဒၣ်လၢ တၢ်ဂ့ၢ်တမံၤအံၤအဖီခိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်စီၤၡံၣ်ၡိၣ်မ့ၢ်နီၤ အဝဲသးပ့ၤနီၣ်လီၤအသးလၢအမ့ၢ်ဝဲဒၣ်ပှၤနစၤရံမ့ၢ်နီၤ, အဝဲသးပ့ၤနီၣ်လီၤအသးလၢအမ့ၢ်ဝဲဒၣ်ပှၤနစၤရံ ဒီးမ့ၢ်ပှၤအိၣ်ဒီးနစၤရံအတၢ်စိာ်မ့ၢ်နီၤ, အဝဲထိးဘၣ်ဝဲဒၣ် တၢ်သံစိာ်ဒီးဟံးန့ၢ်ဝဲဒၣ်ကနဲဆီလၢခ့ယုၢ်အကိာ်ပူၤအဃိသတးန့ၣ် အဝဲအတၢ်စိတၢ်ကမီၤသ့ၣ်တဖၣ်န့ၣ် ဟးထီၣ်ကွံာ်တစဲးဘၣ်တစဲးဒီးအသူသ့ၣ်တဖၣ်လီၤ, ဒီးလၢခံန့ၣ် အဝဲအဂံၢ်ဘါဒၣ်လဲာ်န့ၣ် တအိၣ်ဘၣ်န့ၣ်လီၤ. ဒီးတၢ်လၢပှၤနစၤရံသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဒီလူၤတဘၣ်ခိၣ်ဘၣ်နီၤ. မ့မ့ၢ်စီၤၡံၣ်ၡိၣ်န့ၣ် အဝဲမံနီၤဝဲဒၣ်လၢ နီၢ်တလံလါအက့ၢ်လုၢ်ခိၣ်ဒီး အဝဲပျဲဝဲဒၣ်ပှၤလူၤန့ၢ်အခိၣ်မ့ၢ်နီၤ. ဒီးအဝဲသးပ့ၤနီၣ်ဘၣ်မးအသးလၢ အမ့ၢ်ဝဲဒၣ်ပှၤနစၤရံဖိန့ၣ် အဝဲဘျုးလီၤဝဲဒၣ်အသးလၢအမါ ဘျုးလီၤဝဲဒၣ်အသးလၢအမါနီၢ်တလံလါအကလုၢ် လၢအသးဒီဖျၢၣ်အဃိန့ၣ် လၢခံန့ၣ် အဝဲန့ၣ် အမဲာ်ချံန့ၣ် ဘၣ်တၢ်အူထီၣ်ကွံာ်အီၤ ဒီးဘၣ်တၢ်ဆၢကၤလၢသွဲတိၢ်န့ၣ်လီၤ. ပကထံၣ်ဘၣ်ဝဲဒၣ်လၢ တၢ်သးပ့ၤနီၣ်န့ၣ် ဟဲပိာ်ထီၣ်ခံလၢတၢ်ဆိၣ်အၢမ့ၢ်နီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ်လၢစီၤၡံၣ်ၡိၣ်န့ၣ် အဝဲကဘၣ်သံဃုာ်ဝဲဒၣ်ဒီးအဒုၣ်အဒါလၢအမ့ၢ်ဝဲဒၣ်ပှၤဖလံၡါသးဖိသ့ၣ်တဖၣ်န့ၣ်လီၤ. အဃိသတးန့ၣ် မုၢ်ဂီၤကတီၢ်နၣ်ရံၣ်အံၤန့ၣ် ပကဟ့ၣ်ဂံၢ်ဘါလိာ်သကိးပသးလၢတၢ်ဂ့ၢ်ဖိလွံၢ်ဘီန့ၣ်လီၤ. တၢတဘီန့ၣ် သးပ့ၤနီၣ်နမူနဒါတဂ့ၤ, တၢတဘီန့ၣ် သးပ့ၤနီၣ်နမူနဒါတဂ့ၤနီၤ. ပဝဲကိးဒံနီၢ်ဂၤဒဲးန့ၣ် ပအိၣ်ဒီးပမူပဒါတဂၤဒၣ်ဝဲစုာ်စုာ်န့ၣ်လီၤ. မိၢ်ပၢ်သ့ၣ်တဖၣ်န့ၣ် အမူဒါမ့ၢ်ဝဲဒၣ်လၢ ကဘၣ်လုၢ်ဒိၣ်ထီၣ်ဝဲဒၣ်ဖိလၢနီၢ်ခိနီၢ်သး, ပဝဲဖိသ့ၣ်တဖၣ်မူဒါန့ၣ် မ့ၢ်ဝဲဒၣ်လၢပကဘၣ်လီၤက့ၤဝဲဒၣ်ပမိၢ်ပပၢ်အဘျုးမ့ၢ်နီၤ. အဃိသတးန့ၣ် ပမူပဒါန့ၣ် လၢတၢ်ဖံးတၢ်မၤအပူၤ ပမူပဒါစ့ၢ်ကီးအိၣ်ဝဲဒၣ်, ဒ်န့ၣ်အသိးပပၢ်ကစၢ်ယွၤလၢအဲၣ်ပှၤ ဒီးဟ့ၣ်အုၣ်က့ၤခီၣ်က့ၤပှၤတဂၤစ့ၢ်ကီးန့ၣ် ဟ့ၣ်ဝဲဒၣ်ပဝဲသ့ၣ်တဖၣ်ကိးဒံနီၢ်ဂၤဒဲး မူဒါလၢပကဘၣ်မၤထွဲစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်စီၤအၤဒၣ်မ့ၢ်နီၤ, အဝဲတအိၣ်ဘၣ်ဖဲနီၢ်အံၤအုအကပၤဘူးဘူးတံၢ်တံၢ်ဘၣ်. ဒ်ပစံးတၢ်အသိးန့ၣ် အဝဲတဟံးန့ၢ်ဝဲဒၣ်မူဒါလၢလၢပှဲၤပှဲၤအဃိန့ၣ် အဝဲသ့ၣ်ခံဂၤလၢာ်ကဲန့ၣ် ဒိးဘၣ်ဝဲဒၣ်မုၣ်ကီၤလံၢ်တၢ်လ့ပစီန့ၣ်လီၤ. ဒ်န့ၣ်အသိးပကထံၣ်ဘၣ်ဝဲဒၣ်လၢတၢ်အခ့အပှၤမ့ၢ်နီၤ, တၢ်အခ့အပှၤတဂၤ ပကထံၣ်ဘၣ်ဝဲဒၣ်လၢအကစၢ်ဟ့ၣ်လီၤအီၤမူဒါမ့ၢ်နီၤ, ခီဖျိလၢအဝဲဒၣ်မၤဝဲဒၣ်မူဒါဂ့ၤဂ့ၤမ့ၢ်နီၤ, အဝဲမ့ၢ်အိၣ်ဝဲဒၣ်လၢတၢ်စှၤအဖီခိၣ်ဘၣ်ဆၣ်သနာ်က့န့ၣ် အဝဲမၤဝဲဒၣ်မူဒါဂ့ၤဂ့ၤအဃိသတးန့ၣ် တၢ်ပာ်အီၤလၢတၢ်အါအဖီခိၣ်ဒီး အဝဲနၢ်ဟူဘၣ်ဝဲဒၣ်တၢ်ကလုၢ်လၢ လဲၤနုာ်ဆူနကစၢ်တၢ်သးခုအပူၤမ့ၢ်နီၤ. အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပအိၣ်ဝဲဒၣ်ဒီးမူဒါတၢ်ဖံးတၢ်မၤ, မူဒါတၢ်ဖံးတၢ်မၤလၢအလီၤဘၣ်ပှၤသ့ၣ်တဖၣ်န့ၣ်နီၤ ပကမၤအီၤဂ့ၤဂ့ၤမ့ၢ်နီၤ, ပကမၤအီၤအါန့ၢ်ဒံး မူဒါလၢအလီၤဘၣ်ပှၤန့ၣ်တက့ၢ်နီၤ. ပမူပဒါသ့ၣ်တဖၣ်န့ၣ် ပမၤအီၤမ့ၢ်တသ့ဘၣ်န့ၣ် ပကပာ်ထီၣ်သကိးလၢကစၢ်ယွၤအလိၤန့ၣ်တက့ၢ်နီၤ. ဒီးခံဘီတဘီန့ၣ် သးပ့ၤနီၣ်စံးဘျုးယွၤတဂ့ၤနီၤ. ခံဘီတဘီန့ၣ် သးပ့ၤနီၣ်စံးဘျုးယွၤတဂ့ၤနီၤ. ပမ့ၢ်ကွၢ်ဝဲဒၣ်လၢလံာ်ထါစံးထီၣ်ပတြၢၤ 16 ဆၢဖိ 2 ဖဲန့ၣ်စံးပှၤလၢ နမ့ၢ်ယကစၢ်လီၤ. တၢ်ဂ့ၤလၢအအိၣ်ဒီးယၤခဲလၢာ်န့ၣ် ဟဲဒၣ်လၢနအိၣ်, ဟဲဒၣ်လၢနအိၣ်လီၤ. ကစၢ်ယွၤဘၣ်ဝဲဒၣ်အသးလၢပဝဲဒၣ်အဖိသ့ၣ်တဖၣ်န့ၣ်နီၤ ပကဘၣ်သ့ၣ်နီၣ်ဝဲဒၣ်ကစၢ်ယွၤအဘျုးအဖှိၣ်လၢအဘၣ်ပှၤသ့ၣ်တဖၣ်န့ၣ်လီၤ. ပဝဲဒၣ်ပှၤကူပှၤကညီသ့ၣ်တဖၣ်န့ၣ် တဘျီတခီၣ်န့ၣ် ဖဲလၢပမ့ၢ်ဘၣ်မုာ်အဆၢကတီၢ်ခါန့ၣ် ပသးပ့ၤနီၣ်ဝဲဒၣ်ကစၢ်ယွၤမ့ၢ်နီၤ, ပသးပ့ၤနီၣ်စံးဘျုးဝဲဒၣ်ကစၢ်ယွၤန့ၣ်လီၤ. ပမ့ၢ်ကွၢ်လၢ ဆၢကတီၢ်ခဲအံၤန့ၣ်နီၤ တၢ်ပှ့ၤတၢ်ကလံၤသ့ၣ်တဖၣ်ထီၣ်ဝဲဒၣ် ဘၣ်ဆၣ်သနာ်က့န့ၣ်ဒီး ပဝဲဒၣ်ကစၢ်ဖိမုၣ်ဖိခွါသ့ၣ်တဖၣ်န့ၣ် တၢ်ပှ့ၤတၢ်ကလံၤမ့ၢ်ထီၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အီၣ်ဘၣ်အီဘၣ်လၢတနံၤဒီးတနံၤအဂီၢ်န့ၣ် လၢပှဲၤဝဲမ့ၢ်နီၤ. အဃိသတးန့ၣ် အဝဲအံၤမ့ၢ်ဒၣ်ကစၢ်ယွၤအဘျုးအဖှိၣ်လဲၤလဲၤလီၤ. ပသးပ့ၤနီၣ်အီၤအလီၢ်တအိၣ်လၢၤတက့ၢ်ဘၣ်နီၤ. ပမ့ၢ်ဘၣ်ကွၢ်ဝဲဒၣ်ပှၤဘၣ်တၢ်ဆါအၢအဂၤ 10 မ့ၢ်နီၤ, ပှၤဘၣ်တၢ်ဆါအၢအဂၤ 10 န့ၣ် အဝဲသ့ၣ်တဖၣ်န့ၣ် ဘၣ်ဝဲဒၣ်တၢ်ဆါအၢဒီး ဖဲလၢအဝဲသ့ၣ်ဘျါက့ၤဝဲဒၣ်အဆၢကတီၢ်ခါန့ၣ် ပကထံၣ်ဘၣ်ဝဲဒၣ်လၢပှၤလၢဟဲက့ၤဒီးသ့ၣ်နီၣ်ဒီးစံးဘျုးဆၢက့ၤကစၢ်ယွၤန့ၣ် အိၣ်ဒၣ်ထဲတဂၤ လၢအမ့ၢ်ဝဲဒၣ်ပှၤနစၤရံဖိ, ပှၤၡၤမရံဖိမ့ၢ်နီၤ. အဃိသတးန့ၣ် ပမ့ၢ်ကွၢ်ဝဲဒၣ်ပှၤၡၤမရံဖိတဂၤအံၤန့ၣ် ခီဖျိလၢအဝဲဟဲက့ၤဒီးစံးဘျုးဝဲဒၣ် ကစၢ်ယွၤအဃိသတးန့ၣ် အဝဲဒိးန့ၢ်ဘၣ်ဝဲဒၣ် တၢ်န့ၢ်သါတၢ်ဆိၣ်ဂ့ၤဆိၣ်ဝါလီၤဘီလီၤမုၢ်နီၤ. အဝဲန့ၣ်ပကသ့ၣ်ညါဘၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူပူၤန့ၣ် ပသုတစံးလၢ ယမၤမးယအီၣ်ဘၣ်လီၤ, ယမ့ၢ်တမၤန့ၣ် ယတအီၣ်ဘၣ်ဘၣ်. ပသုတစံးတနံၤတဂ့ၤမ့ၢ်နီၤ. မ့မ့ၢ်တခီန့ၣ်နီၤ ပကမ့ၢ်ပှၤသ့ၣ်တဖၣ်လၢသ့ၣ်နီၣ်ဝဲဒၣ်ကစၢ်ယွၤအတၢ်မၤဘျုးမၤဖှိၣ်ပှၤထီဘိတဘိယူၢ်ဃီ, ဒီးပကစံးဘျုးဆှၢက့ၤကစၢ်ယွၤထီဘိတဘိယူၢ်ဃီန့ၣ်တက့ၢ်နီၤ. ဒီးသၢဘီတဘီန့ၣ် သးပ့ၤနီၣ်အုၣ်နသးလၢ ယွၤမၤတၢ်လီၤလးလၢနဂီၢ်တဂ့ၤနီၤ. သးပ့ၤနီၣ်အုၣ်နသးလၢ ယွၤမၤတၢ်လီၤလးလၢနဂီၢ်တဂ့ၤနီၤ. ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ 126 ဆၢဖိ 1 တဲဘၣ်ပှၤလၢ ယွၤမၤတၢ်ဒိၣ်တဖၣ်လၢပဂီၢ် ပဘၣ်သးခုလၢအဃိလီၤ. ကစၢ်ယွၤန့ၣ်ဘၣ်ဝဲဒၣ်အသးလၢ ပဝဲဒၣ်ဖိသ့ၣ်တဖၣ်န့ၣ် ပကဘၣ်အုၣ်က့ၤပသးလၢအဝဲအတၢ်မၤဂ့ၤပှၤမ့ၢ်နီၤ. အဝဲအတၢ်မၤဂ့ၤပှၤအဖီခိၣ်န့ၣ် ဘၣ်အသးလၢပကဘၣ်အုၣ်က့ၤ ပကဘၣ်ပာ်ဖျါထီၣ်က့ၤစ့ၢ်ကီးန့ၣ်လီၤ. ပဝဲတနီၤန့ၣ် ပပလၢၢ်ဘၣ်ဝဲဒၣ်လၢ ပတၢ်အိၣ်မူပူၤန့ၣ် ကစၢ်ယွၤမၤတၢ်လီၤလးလၢပဂီၢ်အိၣ်ဝဲဒၣ်အသိးန့ၣ်နီၤ ပဝဲတနီၤန့ၣ်နီၤ ဒ်ပဃ့တ့ၢ်ကစၢ်ယွၤအသိးန့ၣ် ကစၢ်ယွၤမၤလၢပှဲၤန့ၢ်ပှၤတဘျီဃီန့ၣ် အိၣ်စ့ၢ်ကီးဝဲဒၣ်လီၤ. အဃိသတးန့ၣ် အလီၢ်အိၣ်စ့ၢ်ကီးဝဲဒၣ်လၢပကဘၣ်အုၣ်က့ၤပသးလၢကစၢ်ယွၤအတၢ်မၤဂ့ၤပှၤအဖီခိၣ်န့ၣ်လီၤ. ယနီၢ်ကစၢ်ဒၣ်ယဲမ့ၢ်နီၤ ယစးထီၣ်မၤလိတၢ်လၢ BTA အခီၣ်ထံးတနံၤန့ၣ် ယဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတဘျီဃီလီၤ. ဘၣ်မနုၤဃိလဲၣ်န့ၣ် စးထီၣ်လၢ BTA အခီၣ်ထံးတနံၤန့ၣ် ပဘၣ်ကွၢ်ဆၢၣ်မဲာ်ဒီး COVID မ့ၢ်နီၤ ဘၣ်ကွၢ်ဆၢၣ်မဲာ်ဒီး COVID ဒီးဖဲန့ၣ်န့ၣ် ပထီၣ်ကၠိလၢမဲာ်သကိးမဲာ်တန့ၢ်ဘၣ် ပကဘၣ်ထီၣ်ကၠိလၢ online ဒီးဖဲန့ၣ်လၢဟံၣ်န့ၣ် လဲၤတဂ့ၤဘၣ်န့ၣ် ယကဘၣ်လဲၤဃ့ၢ်လၢလၢၢ်ဒိၣ်မ့ၢ်နီၤ ယကဘၣ်လဲၤဃ့ၢ်လၢလၢၢ်ဒိၣ် ဒီးယလဲၤဖံးလိမၤလိတၢ်လၢလၢၢ်ဒိၣ်အိၣ်လၢအလါ ဒီးဖဲန့ၣ်ဆၢကတီၢ်န့ၣ် သုးမီၤစိရိၤန့ၣ် ဟံးန့ၢ်ဝဲဒၣ်တၢ်စိတၢ်ကမီၤ ဟံးန့ၢ်တၢ်စိတၢ်ကမီၤဝံၤအလီၢ်ခံန့ၣ် internet လဲသ့ၣ်တဖၣ်န့ၣ်ပျဲမ့ၢ်နီၤ ဖဲန့ၣ်န့ၣ် သရၣ်သမါသ့ၣ်တဖၣ်ပာ်ပတုာ်ဝဲဒၣ်တၢ်မၤလိမီကိ ဒီးဖဲန့ၣ်ယဟဲက့ၤအိၣ်လၢဟံၣ် ဒီးယဟဲက့ၤအိၣ်လၢဟံၣ်ဝံၤဒီး မ့ၢ်ဘၣ်တဲလၢဖုၣ်န့ၣ် တၢ်တနံၤ ပမၤလိဘၣ်ဝံၤက့ၤပလံာ်ပလဲၢ်ဝံၤဒီး ခံနံၤတနံၤ ခံနံၤတနံၤအံၤန့ၣ် internet connection ဂ့ၤလၢဟံၣ်ဒီး ယမၤလိတၢ်လၢဟံၣ်လီၤ. ယမၤလိတၢ်လၢဟံၣ်ဒီး ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢပၢ်တဂၤ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအဃိသတးန့ၣ် ဘၣ်ဃ့ၢ်ထီၣ်ဃ့ၢ်လီၤလၢ တီအူတၢ်ဆါဟံၣ်ဒီးလၢဒူသဝီမ့ၢ်နီၤ ဃ့ၢ်ထီၣ်ဃ့ၢ်လီၤ ဒီးသၢနံၤတနံၤအံၤန့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါ တၢ်ဒုးတၢ်ယၤမ့ၢ်နီၤ ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဒုးတၢ်ယၤဒီး ဘၣ်ဃ့ၢ်ထီၣ်ဃ့ၢ်လီၤလၢဟံၣ်လၢပှၤခိၣ်ပှၤလၢ်ကျါ ဒီးဘၣ်ထီၣ်ဘၣ်ကၠိလၢသ့ၣ်ခီၣ်ထံးဝၣ်ခီၣ်ထံးမ့ၢ်နီၤ ဒီးမ့မ့ၢ်လၢလွံၢ်နံၤတနံၤအံၤန့ၣ် ယလဲၤဘၣ်လၢမဲာ်သကိးမဲာ်လီၤ. ဘၣ်ဆၣ်သနာ်က့န့ၣ်ဒီး ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢမ့ၢ်ဝဲဒၣ်တၢ်ဆူးတၢ်ဆါမ့ၢ်နီၤ ယဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါန့ၣ် ဘၣ်လဲၤဒိးပျးသးလၢ KBC တၢ်ဆါဟံၣ်န့ၣ် တနွံန့ၣ်ခံဘျီ တနွံခံဘျီကိးမုၢ်နွံဒဲးတုၤလၢကၠိပျၢ်ဝံၤမ့ၢ်နီၤ ဒီးဖဲန့ၣ်န့ၣ် ယလဲၤပျးယသးန့ၣ် ယကဘၣ်ဟဲက့ၤလၢမုၢ်ဟါခီ ယလဲၤလၢဟါခီ 5 နၣ်ရံၣ် ယဘၣ်ဟဲက့ၤလၢမုၢ်နၤခီနၣ်ရံၣ် 11 ခီမ့ၢ်နီၤ ဒီးယမ့ၢ်ဟဲက့ၤတုၤလၢဘီဒၢးန့ၣ် တဘျီတခီၣ်ယသကိးသ့ၣ်တဖၣ်မံ တဘျီတခီၣ်ယသကိးသ့ၣ်တဖၣ်မၤလံာ်မ့ၢ်နီၤ အဃိသတးန့ၣ် ယသးလီၤဘှံးလီၤဘှါဒၣ်မ့ၢ်နီၤ ဘၣ်ဆၣ်သနာ်က့န့ၣ်နီၤ ယစံးဘျုးကစၢ်ယွၤမ့ၢ်နီၤ ယစံးဘျုးကစၢ်ယွၤ ဒီးယအုၣ်ဘၣ်က့ၤယသးလၢ ခီဖျိလၢကစၢ်ယွၤအတၢ်ဆိၣ်ဂ့ၤယၤအဃိသတးန့ၣ် ယတတုၤလၢတၢ်လ့ပစီလၢ ယကဟ့ၣ်က့ၤတၢ်ဆူ လၢယကဃၣ်ကွံာ်ယသးလၢယတၢ်ဖံးလိမၤဒိးအံၤဘၣ်. မ့ၢ်တခီန့ၣ် ယမၤလိဘၣ်တၢ်တုၤအဝံၤတစုအဃိသတးန့ၣ် ယစံးဘျုးကစၢ်ယွၤ ဒီးယအုၣ်ဘၣ်က့ၤယသးလၢကစၢ်ယွၤအတၢ်မၤဂ့ၤယၤအဖီခိၣ်အံၤန့ၣ်လီၤ. ဒီးလွံၢ်ဘီတဘီန့ၣ် သးပ့ၤနီၣ်သးသမူအမုၢ်ဃ့ၢ်လီၤချ့မးအဂ့ၢ်န့ၣ်တဂ့ၤနီၤ. သးပ့ၤနီၣ်သးသမူအမုၢ်ဃ့ၢ်လီၤချ့မးအဂ့ၢ်န့ၣ်တဂ့ၤနီၤ. ကစၢ်ဟ့ၣ်ပှၤတၢ်လုၢ်ဒိၣ်ပှ့ၤဒိၣ်အါမးအကျါန့ၣ် တၢ်ဆၢကတီၢ်န့ၣ်မ့ၢ်စ့ၢ်ကီးတၢ်လုၢ်ဒိၣ်ပှ့ၤဒိၣ်တခါစ့ၢ်ကီးန့ၣ်လီၤ. တၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤန့ၣ် ပမၤလၢာ်ဂီၤအီၤတသ့ဘၣ်. မ့ၢ်ဝဲဒၣ်တၢ်လၢအလုၢ်ဒိၣ်ပှ့ၤဒိၣ်တခါ, တၢ်ဆၢကတီၢ်မ့ၢ်လီၤမၢ်န့ၣ် ပပှ့ၤအီၤလၢထူလၢစ့တန့ၢ်ဘၣ်. ထူစ့မ့ၢ်လီၤမၢ်န့ၣ် ပပှ့ၤက့ၤအီၤန့ၢ်ဒံး, တၢ်ဆၢကတီၢ်မ့ၢ်လီၤမၢ်န့ၣ်နီၤ ပပှ့ၤက့ၤအီၤတန့ၢ်ဘၣ်နီၤ. တဘျီတခီၣ်န့ၣ် ယနီၢ်ကစၢ်ဒၣ်ယဲမ့ၢ်နီၤ ယသိၣ်လိဘၣ်ဝဲဒၣ်ဖိသၣ်တနီၤ, ဒီးခဲအံၤလၢယပုၢ်လၢယအိၣ်ဒီးအီၤသ့ၣ်တဖၣ်န့ၣ် တဘျီတခီၣ်ယတဲအီၤမ့ၢ်နီၤ, ယတဲအီၤ သုဝဲသ့ၣ်တဖၣ်မ့ၢ်နီၤ သုဘၣ်ဆိၣ်ဂ့ၤဆိၣ်ဝါ, သုဒိးန့ၢ်ဘၣ်ဝဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်န့ၣ်ဂ့ၤမ့ၢ်နီၤ, လၢတၢ်ဒ့တၢ်အူမ့ၢ်ဂ့ၤ, လၢတၢ်ဖံးလိမၤဒိးတၢ်လၢလၢဖီခိၣ်မ့ၢ်ဂ့ၤန့ၣ် မ့ၢ်တၢ်ဆၢကတီၢ်တၢ်ခွဲးတၢ်ယာ်လၢအဂ့ၤလီၤ. ဒီးအဝဲသ့ၣ်တဖၣ်န့ၣ် ယထံၣ်ဘၣ်လၢ အမၤလိဘၣ်ဝဲဒၣ်ဂီၤခီန့ၣ်ကးယၤမ့ၢ်နီၤ, ကးယၤလၢဂီၤခီ လၢတၢ်အိၣ်ဆူၣ်အိၣ်ချ့ဂ့ၤအဂီၢ်, ဒီးလၢအမၤလိဘၣ်စ့ၢ်ကီးဝဲဒၣ်ကညီလံာ်လဲၢ်မ့ၢ်နီၤ, ဒ်သိးလၢပကညီကျိာ်သုတလီၤမၢ်အဂီၢ်န့ၣ် အဝဲသ့ၣ်မၤလိဘၣ်ဝဲဒၣ်လၢတီၤကၠိဒ်န့ၣ်, မ့မ့ၢ်ပဝဲသ့ၣ်တဖၣ်ဖဲလၢပထီၣ်ကၠိဆၢကတီၢ်ခါန့ၣ် ကယဲၢ်စၢ်ပ့ၣ်န့ၣ်တအိၣ်ဒံးဘၣ်မ့ၢ်နီၤ, ပတမၤလိဘၣ်ဘၣ် လၢတီၤကၠိန့ၣ်, အါတက့ၢ်ဒၣ်လၢပကီၢ်မ့ၢ်ဟ့ၣ်လီၤဝဲဒၣ်သရၣ်သမါလၢကီၢ်ဒီး ဟဲလီၤဝဲဒၣ်လၢဒူသဝီမးဒီး ပမၤလိဘၣ်ဝဲဒၣ်တၢ်ခိၣ်ခါတၢ်မၤလိ အသီ 15 သီမ့ၢ်နီၤ. အဃိသတးန့ၣ် ယတဲယပုၢ်သ့ၣ်တဖၣ်လၢ တၢ်ဆၢကတီၢ်တၢ်ခွဲးတၢ်ယာ်လၢအအိၣ်ဒီးသုဆၢကတီၢ်န့ၣ် ဟံးန့ၢ်အီၤဂ့ၤကတၢၢ်မ့ၢ်နီၤ, တဘၣ်ကၢၣ်ကျိတဂ့ၤမ့ၢ်နီၤ, ဂုာ်ကျဲးစၢးအီၤမ့ၢ်နီၤ. အဃိသတးန့ၣ် တၢ်ဆၢကတီၢ်န့ၣ် ပတဘၣ်မၤလၢာ်ဂီၤကလီကလီဘၣ်. ဒ်န့ၣ်အသိး ကစၢ်ယွၤဟ့ၣ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤစ့ၢ်ကီးန့ၣ် အလီၢ်အိၣ်စ့ၢ်ကီးဝဲဒၣ်လၢပကဘၣ်ဟ့ၣ်ဆၢက့ၤအီၤတနီၤန့ၣ်လီၤ. ပကဘၣ်ဖးအကလုၢ်ကထါ, ပကဘၣ်ဒိကနၣ်အကလုၢ်ကထါ, ဒ်န့ၣ်အသိး ပကဘၣ်ရ့လိာ်ပသးဒီးအီၤမ့ၢ်နီၤ. ပမ့ၢ်ရ့လိာ်ပသးဒီးအီၤမးဒီး ပမ့ၢ်သ့ၣ်ညါအီၤမးဒီး ကစၢ်ယွၤန့ၣ်ကသ့ၣ်ညါပှၤလီၤ. အဃိသတးန့ၣ် ပကဘၣ်ပာ်လီၣ်ဖျါထီၣ်စ့ၢ်ကီးပသးလၢကစၢ်ယွၤအမဲာ်ညါန့ၣ်လီၤ. တၢ်ကတိၤလၢခံန့ၣ် တၢ်သးပ့ၤနီၣ်န့ၣ် ဟဲစိာ်န့ၢ်ပှၤတၢ်ဆိၣ်အၢသ့ဝဲအဃိန့ၣ် အလီၢ်အိၣ်ဝဲဒၣ်လၢပကဘၣ်ပာ်သူၣ်ပာ်သးဝဲဒၣ်လၢတၢ်ဂ့ၢ်တမံၤအံၤအဖီခိၣ်န့ၣ်လီၤ. ပတဘၣ်သးပ့ၤနီၣ်ပမူပဒါဘၣ်, ဒီးပတဘၣ်သးပ့ၤနီၣ်စံးဘျုးက့ၤကစၢ်ယွၤဘၣ်. ပကဘၣ်အုၣ်ပသးလၢကစၢ်ယွၤမၤတၢ်လီၤလးလၢပဂီၢ်န့ၣ်တက့ၢ်. သးသမူန့ၣ် သးသမူအမုၢ်ဃ့ၢ်လီၤန့ၣ် ချ့ဝဲဒၣ်အဃိသတးန့ၣ် အလီၢ်အိၣ်ဝဲဒၣ်လၢပကဘၣ်အိၣ်ဒီးတၢ်ပလီၢ်, ပကဘၣ်စိာ်မဲာ်စိာ်နါလၢတၢ်လီၢ်ကိးမံၤဒဲးအပူၤ, ဒီးပကဘၣ်သ့ၣ်နီၣ်ဝဲဒၣ်လၢပမ့ၢ်ဝဲဒၣ် ပၢ်ဖိလၢအထူးတီၤအဃိသတးန့ၣ် ပမ့ၢ်ဝဲဒၣ်တၢ်ဒ့အဖီအသိးန့ၣ် ပကဘၣ်စဲဘူးဝဲဒၣ်ဒီးပထူၣ်မိၢ်ပှၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါတဆံးတက့ၢ်အံၤ, ဒီးဆိၣ်ဂ့ၤက့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.